ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel သီတဘျီတနံၤညါအံၤ လၢယအိၣ်န့ၣ် လါမၤရှး 15 သီ 2026 ဟါလီၤကီ တၢ်ကစီၣ်တၢတဘိန့ၣ်လီၤ. ဖဲအံၤန့ၣ် ယကတဲဝဲဒၣ်တၢ်ဂ့ၢ်ခိၣ်တီတခါလၢ ဖဲအံၤပှၤအါဂၤပာ်သူၣ်ပာ်သးဝဲဒၣ်နီၤ, မ့ၢ်တၢ်ဒုးဘၣ်ဃးလၢ Iran အမဲရကၤဒီးအံၣ်စရ့လးန့ၣ် မ့ၢ်လဲၤတုၤလံဖဲလဲၣ်, မ့ၢ်ဝံၤလံဧါ, ဘူးကဝံၤလံဧါနီၤ. သနာ်က့ဒီး ဝံၤတဝံၤဒီးလၢတနံၤတနံၤဒီးတၢ်ကစီၣ် update သးဒီး ပကနၣ်ထွဲဝဲဒၣ်အခံ ဘၣ်ဆၣ်သနာ်က့ ခဲခဲ ပကတဲတၢ်ဂ့ၢ်ခိၣ်တီတခါလၢ Donald Trump န့ၣ် တဲဝဲဒၣ်လၢ ခဲအံၤန့ၣ် ထံကီၢ်ဝဲဒၣ်တဘျုးဘ့ၣ်လၢဟူးထီၣ်ဂဲၤထီၣ်ဝဲဒၣ်ဒီးလၢ ကလဲၤလီၤသကိးဝဲဒၣ်အသုးထံ အကဘီထံ လၢ Hormuz Strait လၢပတဲဝဲဒၣ် ပီၣ်လဲၣ်ဒ့စ့ထံက့ၢ်ကျိၤလၢ ဘၣ်တၢ်မၤတံာ်တာ်အီၤလၢ Iran ခဲအံၤန့ၣ်လီၤ. ဒီးဖဲအံၤယကသုးဝဲဒၣ်တၢ်ဂီၤမူလီၤ ပကဖးဝဲဒၣ်တၢ်ဂ့ၢ်ခိၣ်တီဖဲအံၤတခါနီၤ. အဝဲအံၤ က page ဃာ်တစဲးဖိ Donald Trump post လီၤဝဲဒၣ်ဖဲအံၤနကထံၣ်လီၤနီၤ. အဃိန့ၣ်ဒီးခဲအံၤန့ၣ် many countries နီၤ especially those that were affected by the Iran contempt closure of the Hormuz Strait will be sending the warship in the conjunction with the United States of America to keep the strait. ကဲ တၢ်တခါအံၤန့ၣ် အဲၣ်ဒိးတဲဝဲဒၣ်ဒ်အံၤနီၤ, ပကတဲဝဲဒၣ်လၢ ပကတဲနသးက့ ကဲ ခဲအံၤန့ၣ်ထံကီၢ် many countries မ့ၢ်နီၤ တဘျုးဘ့ၣ်ညါ ဒီးတဘျုးဘ့ၣ်န့ၣ် မ့ၢ်ဖဲလဲၣ်ဘ့ၣ်ဖဲလဲၣ်ဘ့ၣ်လီၤ ဒီးတၢ်ကစီၣ်ဒီးပနၢ်ဟူန့ၣ် ခဲကဲန့ၣ်လီၤ ဆီထီၣ်တၢ်တဲဝဲဒၣ်မ့ၢ်တရူးဧါ မ့ၢ် Brazil ဧါ ဖုခီ South Korea, UK ဒီးလၢအဂုၤအဂၤ Germany နီၤ သ့ၣ်တဖၣ်န့ၣ်နီၤ တဲဝဲဒၣ်လၢ ကလဲၤလီၤဝဲဒၣ် warship နီၤ သုးထံသုးကဘီသ့ၣ်တဖၣ်န့ၣ် ကလဲၤလီၤဝဲဒၣ်လၢ က join ဃုာ်ဝဲဒၣ်ဒီးအမဲရကၤလၢ က keep ဝဲဒၣ် Hormuz Strait လၢဘၣ်တၢ်မၤတံာ်တာ်အီၤ ထံဒ့စ့လၢဘၣ်တၢ်မၤတံာ်တာ်အီၤလၢ Iran ခဲခဲန့ၣ် က safe အဂီၢ်လၢကဘီတီတီတီလီၤတၢ်သိတီတီတီလီၤတၢ်ဂုၤတၢ်ဂၤသ့ၣ်တဖၣ်န့ၣ် အဂီၢ်န့ၣ်မ့ၢ်နီၤ လၢကလဲၤ တဲဝဲဒၣ်လၢ many country နီၤ အဃိသတးန့ၣ် many country န့ၣ် မ့ၢ်လဲၤလံဧါ တလဲၤဒံးဘၣ် ဖဲပကတဲသးနီၤ We have already destroyed 100% of Iran military capability. စံးတၢ်န့ၣ် အမဲရကၤန့ၣ် မၤဟးဂီၤဝဲဒၣ် Iran အတၢ်စုတၢ်ကဝဲၤသ့ၣ်တဖၣ်န့ၣ် တကယၤမျးကယၤလံနီၤ. မ့ၢ်တဲလၢတကယၤမျးကယၤဒီး drone တဘၣ်ယူၤနီတဘ့ၣ်လၢၤဘၣ်, မျိာ်တဘၣ်ယူၤလၢၤဘၣ်နီၤ. ဘၣ်ဆၣ်သနာ်က့န့ၣ် တနံၤညါအံၤတမူတကိးသ့ Jerusalem, Tel Aviv အံၣ်စရ့လးကီၢ်န့ၣ် မျိာ်သ့ၣ်တဖၣ်န့ၣ်နီၤ Iran ထုးထီၣ်ဝဲဒၣ်မျိာ်လၢကိးဝဲဒၣ်လၢ Grade A တရူးန့ၣ် ခးလီၤဝဲဒၣ်တၢ်, ဒီးခးတၢ်ဆူၣ်ခံတီၤ, အခးတၢ်ဆူၣ်ခံတီၤလၢ Iran တတီၤဒီးလၢအဝဲဒၣ်အံၣ်စရ့လးတတီၤ Iran ခဲခဲမ့ၢ်နီၤ. ဒီးပမ့ၢ်တဲလၢ Iran ခးကၠိတၢ်ဆူအံၣ်စရ့လးန့ၣ်ဒုး အကံလိတကထိဘျဲၣ် အဝဲန့ၣ်ဒုး တၢ်စုတၢ်ကဝဲၤကလီကလး ဒ်သိးကွၢ်လ့ချံလဲၤတတုၤဘၣ်. အဃိဒီး စံးတၢ်န့ၣ် တမ့ၢ် 100% လၢ destroy ဒ်သိးလၢ Donald Trump post ဝဲဒီး အခါန့ၣ် ပကဘၣ်ဆိကမိၣ်တယာ်က့ၤဒၣ်ပဝဲလီၤမ့ၢ်နီၤ. မ့ၢ်ပှၤကဆိကမိၣ်တယာ်လၢ ယကနၣ်တလီၤဂာ် 100% ဒ်တဟးဂီၤတဘၣ်. ပမ့ၢ်တဲ 100% န့ၣ် လၢန့ၣ်ဒိၣ်န့ၣ်လဲၤမ့ၢ်အီၤလံ. ဒီးအဃိန့ၣ် ပမၤဟးဂီၤဝဲဒၣ်လၢကၠီလံဘၣ်ဃးလၢ Iran အတၢ်စုတၢ်ကဝဲၤလၢအရ့ဒိၣ် အလီၢ်လၢအရ့ဒိၣ်ဃၢသ့ၣ်တဖၣ်န့ၣ်မ့ၢ်နီၤ. ဒီးအဃိသတးန့ၣ် ခဲခဲအံၤန့ၣ် လၢအဝဲသ့ၣ်အဂီၢ်န့ၣ် ကဘီလၢကလဲၤလီၤလၢ လဲၤလီၤမၤစၢၤတၢ်စ့ၢ်ကီးသ့ၣ်တဖၣ်န့ၣ် လၢအဝဲသ့ၣ်အဂီၢ်လၢကလဲၤလီၤ. ဘၣ်ဆၣ်သနာ်က့ ခဲခဲန့ၣ် လၢကလဲၤန့ၣ်မ့ၢ်လံနီၤ တဲဝဲဒၣ်လၢ အဝဲ ခဲခဲအံၤန့ၣ် တၢ်စုတၢ်ကဝဲၤလၢအဃၢလီၢ်ကျဲန့ၣ် 100% ဟးဂီၤ. ဘၣ်ဆၣ်သနာ်က့ ဒ်သိးလၢ drone ဖိကဲ drone ထံ drone ကလံၤ ခဲခဲန့ၣ် Iran သုဝဲဒၣ် drone လၢပီၣ်လဲၣ်ပူၤနီၤ ဒီးသူစ့ၢ်ကီးဝဲဒၣ် drone ပီၣ်လဲၣ်ပူၤ ဒ်သိးလၢကဘီချံမၤအီၣ်ညၣ်သ့ၣ်တဖၣ်နာ်က့န့ၣ် သူအီၣ်ဝဲစ့ၢ်ကီးလၢ ခဲအဝဲခးပၠီၤကၠါဒၣ်လၢပီၣ်လဲၣ်ပူၤ ဖဲပတဲဝဲဒၣ် Hormuz Strait လၢအဝဲသ့ၣ်မၤတံာ်တာ်ဝဲတီၤမ့ၢ်နီၤ. ဘၣ်ဆၣ်သနာ်က့ဒီး drone ဖိသ့ၣ်တဖၣ်န့ၣ် အိၣ်ဒ်အံၤနီၤ ဒီးအဝဲသ့ၣ်ဆဲးလီၤဝဲဒၣ်မ့ၣ်ပိၢ် ဒြီလီၤဝဲဒၣ်မ့ၣ်ပိၢ်လၢလၢဘၣ်ကဒံကဒါအိၣ်ဒံးဝဲဒၣ်တၢ်လီၢ်တဘျုးတီၤဖဲန့ၣ် အဃိသတးန့ၣ်ဒီး ဘၣ်ဃးလၢ waterway ထံတၢ်လဲၤကျဲတဘိအံၤန့ၣ် ခီပညီ တၢ်အိၣ်သးဒ်တဂ့ၤအါအါဒံးဘၣ် အိၣ်ဒံးဝဲဒၣ် badly လံ. အဃိသတးန့ၣ်ဒီး ခဲခဲအံၤန့ၣ် hopefully တၢ်ဆၢမုၢ်လၢ်နီၤ တရူး Brazil ဖုခီၣ် Korea ကလံၤထံး ဒီးအဝဲဒၣ် အဲကလံး ထံကီၢ်လၢအဂုၤအဂၤသ့ၣ်တဖၣ်န့ၣ် အဝဲသ့ၣ်နာ်က့န့ၣ် သးနာ်လၢ အဘၣ်ဒိဘၣ်ထံးဃုဝဲဒၣ်ဒီးထံကျဲ waterway တဘိအံၤတၢ်မၤတံာ်တာ်န့ၣ်လီၤ. အဃိသတးန့ၣ်ဒီး we send ship to the area at the Hormuz Strait will no longer be the threatened by the nation as be totally အဝဲဒၣ် decapitate မ့ၢ်နီၤ. စံးတၢ်န့ၣ်ဒီး ပှၤသ့ၣ်တဖၣ်န့ၣ် ကြၢးဆိကမိၣ်ဆိကမးထီၣ်ဝဲဒၣ် ကြၢးလဲၤဝဲဒၣ် ကြၢးဆှၢလီၤဝဲဒၣ် ဘၣ်မနုၤဃိလၢအဝဲသ့ၣ်နာ်က့န့ၣ် မ့ၢ်တၢ်တမံၤဃီလၢဘၣ်တံာ်တာ်လၢစံးဘှါယံၤစ့ၢ်ကီးလီၤမ့ၢ်နီၤ. ဒီးအဝဲအဃိသတးန့ၣ် ဘၣ်ဆိကမိၣ်ထီၣ်ဝဲဒၣ်ဒီးကဘၣ်လဲၤလီၤဝဲဒၣ်န့ၣ် တၢ်မုၢ်လၢ်ဝဲဒၣ် hopefully န့ၣ်လီၤ. ဒ်သိးလၢ အဝဲသ့ၣ်နာ်ဝဲဒၣ်လၢ ခီပညီ ထံကီၢ်လၢအဂုၤအဂၤလၢအဘၣ်ဒိဃုာ်ဝဲဒၣ်ဒီးထံကျဲတဘိအံၤ စံးဘှါယံၤဘၣ်ဒိဘၣ်ထံးန့ၣ် မ့ၢ်ဟူးထီၣ်လံတဘျီန့ၣ်ဒီး နာ်ဝဲဒၣ်လၢ Iran နာ်က့န့ၣ် ကပျံၤတၢ်ကဖုးတၢ် ကဆီၣ်သနံးသကိး ကလဲၤဒီးဟံၣ်သကိးမူဒါဒီးဖဲန့ၣ်ဒီး Iran န့ၣ် ခီပညီဒ်သိးလၢအဂံၢ်တဆူၣ်ဘါတဆူၣ်လၢၤဘၣ် ဒီးကပျံၤတၢ်ဒီး ခီဖျိတမၤတံာ်တာ်ဝဲဒၣ်ထံကျဲတဘိန့ၣ်လၢၤဘၣ်န့ၣ်လီၤ. အဝဲအံၤတခါလၢ Donald Trump န့ၣ် တဲလီၤဝဲဒၣ်ဒီး post လီၤဝဲဒၣ်ကဲအံၤ, ဒီးခီၣ်ထံးခါပကနၣ်ဒီး အဆိကမိၣ်သးလဲၤလီၤလံ. နကထံၣ်လၢ France အကဘီန့ၣ်လဲၤလီၤတနီၤ ဘၣ်ဆၣ်နာ်က့ တၢ်လဲၤတဝီညါအံၤန့ၣ် ပဘၣ်နၢ်ပၢၢ်အီၤ လၢလဲၤဒုးတၢ် လဲၤကဲတၢ်မဲာ်ချံဧါ လဲၤမၤတၢ်မနုၤလဲၣ် တၢ်န့ၣ် နဘၣ်နၢ်ပၢၢ်အီၤလီၤတံၢ်လီၤဆဲး အလဲၤတၢ်ဝဲအံၤန့ၣ် တမ့ၢ်လၢ အဝဲသ့ၣ်န့ၣ် ကလဲၤမၤတၢ်ဒုးဒီး Iran တမ့ၢ်ဘၣ်. သနာ်က့န့ၣ် လဲၤလံဘျီဒီး လဲၤဝဲဒၣ်ဒီး ဒီးသုးထံဒီး Marine ဒီးအဝဲသ့ၣ်သုးသ့ၣ်တဖၣ်ဒီးသုးထံကဘီသ့ၣ်တဖၣ်လီၤ. မ့ၢ်ဘၣ်တိၢ်လၢခးဒီးဘၣ်ခးလီၤ. မ့ၢ်နလဲၤတၢ်လီၢ်ဝဲန့ၣ် တမ့ၢ်တၢ်လီၢ်လၢအစံးနီၢ်ကဲ နလဲၤလီၤလံဘျီန့ၣ် နကလဲၤလၢအမူဒါန့ၣ် တမ့ၢ်လၢ နလဲၤအ့စ့တသ့ဘၣ်နီၤ. နလဲၤလံဘျီန့ၣ်န့ၣ် တၢ်လၢပကတဲဝဲဒၣ်လၢနကဘၣ်အိၣ်ခိးပာ်ခိၣ်လၢ challenge လၢ အံၣ်စရ့လး sorry လၢ Iran တခီပၤနာ်က့န့ၣ် ဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. တမ့ၢ်လၢနလဲၤလံဘျီဒီး Iran ကကွၢ်ကၠိနၤဒီး ဒီးဝံဝါဒီးနီၢ်တယၢ်က့န့ၣ် တမ့ၢ်ဘၣ်နီၤ. Iran နာ်က့န့ၣ် အဝဲမၤဝဲဒၣ်တၢ်ဒုးပၠီၤကၠးလၢထံကျဲဖဲန့ၣ်န့ၣ် ဒီးပှၤလၢအလဲၤသ့ၣ်တဖၣ်န့ၣ် မ့တမ့ၢ်နာ်က့ အလဲၤဒ်သိးလၢကမၤဝဲဒၣ်တၢ်ဒုးဒီး Iran ဘၣ်ဒၣ်ကယၢၤ သနာ်က့န့ၣ် ကဘၣ်လဲၤဝဲဒၣ်ဒီးဂံၢ်ဘါလၢပှဲၤလၢ မ့ၢ်ဘၣ်ခးဒီးခး မ့ၢ်ပိၢ်ထီၣ်ဒီး မ့ၢ်ဘၣ်မၤပိၢ်ထီၣ်ဒီးပိၢ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်နာ်က့ တၢ်လၢပဘၣ်နၢ်ပၢၢ်န့ၣ် အတၢ်ပညိၣ်န့ၣ်လၢ ထံကီၢ်သ့ၣ်တဖၣ်မ့ၢ်လဲၤန့ၣ် တမ့ၢ်လၢအကလဲၤမၤတၢ်ဒုးဘၣ်. ကလဲၤလီၤ ဒီးစိဒီးကမီၤဒီးဂံၢ်ဒီးဘါ ဒီးဒ်သိးလၢ Iran န့ၣ် ခီပညီကပတုာ်မၤတံာ်တာ်ဝဲဒၣ်ထံကျဲလၢ Hormuz Strait န့ၣ်လီၤ. ဒီးဖဲဖဲအံၤန့ၣ် အဝဲ sorry ဒ်သိးပတဲန့ၣ်နီၤ လီၤဆီဒၣ်ထံဒ်စ့ၢ် Hormuz Strait လၢပတဲညီနုၢ်က့နီၤ အရ့ဒိၣ်ထဲလဲၣ် အရ့တဒိၣ်ထဲလဲၣ်န့ၣ် လၢတၢ်ဒုးလၢအပိာ်ထွဲထီၣ်အခံလၢအံၣ်စရ့လး အမဲရကၤဒီး Iran န့ၣ် ထံကီၢ်လၢအတဘၣ်ဟူးဘၣ်ဃးသ့ၣ်တဖၣ်ဒီးတၢ်ဒုးတၢ်ယၤလၢထံရူၢ်ကီၢ်သဲးဘၣ်ဆၣ်သနာ်က့န့ၣ် ဘၣ်ဟူးထီၣ်လီၤ ဘၣ်ဟူးထီၣ်မနုၤလဲၣ်တၢ်စံးဘှါယံၤ ဒ်သိးပတဲန့ၣ် 21% န့ၣ် သိလၢအထီထီလီၤလီၤ သိ any kind of petrol မ့ၢ်ဂ့ၤ မနုၤမတၤမ့ၢ်ဂ့ၤ natural gas မ့ၢ်ဂ့ၤန့ၣ် 21% တုၤလၢ30%န့ၣ် ဘၣ်လဲၤခီဝဲဒၣ်တၢ်လီၢ်ကျဲတခါအံၤ အဃိန့ၣ် တၢ်မ့ၢ်မၤတံာ်တာ်အီၤလံဘျီဒ်န့ၣ် အဘၣ်ဒိလီၤ ဒီးအဘၣ်ဒိဘၣ်ဒိခဲခဲန့ၣ် ထံကီၢ်တဘျုးဘ့ၣ်လၢဒုးပလီၢ်လီၤဝဲဒၣ်ထံဖိကီၢ်ဖိလၢ မ့ၢ်ဘၣ်ကတီၤထီၣ်သးပှဲၤလါအဂီၢ် မ့ၢ်ဘၣ်ကတီၤဃာ်သိပှဲၤလါအဂီၢ် ဒီးမ့ၢ်အါန့ၢ်တၢ်မၤ မ့ၢ်အါန့ၢ်ဝဲဒၣ်သၢလါန့ၣ်ဘျီဒ်န့ၣ် အလၢ်လၢ်တအိၣ်လၢၤဘၣ်. ဒီးခဲခဲန့ၣ် မ့ၢ်တဲလၢသိတအိၣ်ဘၣ်နာ်က့န့ၣ် အိၣ်ဒံးဖဲလဲၤသ့ဒံးလံမံၤပတီၢ်န့ၣ် သနာ်က့ မ့ၢ်အါန့ၢ်ဒံးဝဲဒၣ်သၢလါတီၢ်ပူၤတၢ်ဒုးမ့ၢ်တဝံၤဘၣ်န့ၣ် မ့ၢ် Hormuz Strait ခါအံၤမ့ၢ်တရှဲဘၣ်န့ၣ်မ့ၢ်နီၤ ထံကျဲတဘိမ့ၢ်တရှဲဘၣ်န့ၣ်ဒုး အဝဲန့ၣ်ဒုး ပှဲၤကါ ပကထံၣ်ဘၣ်ဝဲဒၣ်န့ၣ်လီၤ. ဒီးဒ်သိးပတဲန့ၣ် ပှၤလၢအတဘၣ်ဟူးဘၣ်ဃးသ့ၣ်တဖၣ် တၢ်လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်န့ၣ် မ့တမ့ၢ်န့ၣ် တၢ်ဒုးလိၤလိၤဘၣ်နာ်က့နီၤ တၢ်ဒုးဝဲဒၣ်လၢ တၢ်ဘူးတၢ်လဲဒီးတၢ်အီၣ်တၢ်အီတၢ်ပှ့ၤတၢ်ကလံၤသ့ၣ်တဖၣ်န့ၣ်လီၤ. ဒီးအဝဲအံၤ ဒီးဒ်သိးပတဲန့ၣ် သမူသကိးသ့ၣ် အဝဲတရူးနီၤ ဖဲမ့ၢ်ကအၢ ယကက့ၤကဒါတစဲးဖိ ဒီးလၢပဖးလီၤဖးလီၤဝဲဒၣ်တၢ်တခါအံၤဒီး ပကွၢ်ဒီး မ့ၢ်ဒ်သိးလၢ France ဖုခီၣ် South Korea, UK, Germany လၢအဂၤဂၤဒ်န့ၣ် ပတဲတ့ၢ်မးလၢသိၣ်မှံၤမ့ၢ်နီၤ သိၣ်မှံၤဒီးမ့ၢ်လိၣ်ဒီးမ့ၢ်ဘၣ်ကိးထီၣ်ဒီး ပတကမၣ်ဘၣ် တၢ်ခါန့ၣ် ပနၢ်ပၢၢ်လီၤ. ဒီးအဝဲလဲၤကိးထီၣ်ဒီးလၢတရူးတခါန့ၣ် တရူးဒီးအိၣ်ပၠးလၢ number one ဒ်လံနီၤ hopefully နီၤ အိၣ်ဝဲဒၣ်လၢမုၢ်လၢ်ဒံးလီၤ ခဲကဲန့ၣ် တလဲၤဒံးဘၣ်နီၤ ဒ်သိးပတဲန့ၣ် တမ့ၢ်လၢလဲၤကိးဂၤဒံးဘၣ် အိၣ်ဝဲဒၣ်လၢ Donald Trump မုၢ်လၢ်ဝဲဒၣ်ဒီး ပတဲတ့ၢ်မးလၢ တူၢ်ထီၣ်ဝဲဒၣ်ပှၤသ့ၣ်တဖၣ်အခံလၢကဘၣ်ဟူးထီၣ်ဂဲၤထီၣ်စ့ၢ်ကီးသု နသုအိၣ်အ့စ့စ့လီၤ တဘၣ်ဟူးဘၣ်ဃးသ့ဝဲလဲၣ်မ့ၢ်ဧါ ဒီးလၢကျါန့ၣ်ဒီး ပာ်လၢတရူးဂၤဒီး ဒီးဖဲဖဲဒီးမ့ၢ်ဘ့ၣ်တရူးလၢအဝဲသးပ့ၤနီၣ်ဒီးလၢ Putin တဂၤဒီး အဝဲလဲၤသးပ့ၤနီၣ်ဒီးလၢ Russia တဘ့ၣ်ကဒီးနီၤ အဝဲတရူးဟီဒီးပာ်ဒီးလံ အဃိန့ၣ်ဒီး ပမ့ၢ်ကွၢ်မ့ၢ်အတၢ်တဖျၢၣ်န့ၣ် မၤတၢ်တကၢ် မ့ၢ်တဲလၢကိးထီၣ်သိၣ်မှံၤဒီး ပတဲတမံၤဒံးဒီး ကိးထီၣ်လၢတရူးဂၤဒီး လၢတရူးကလဲၤကခဲကဲန့ၣ် တရူးဟီဒီး ဒ်သိးပတဲတရူးဟီဒီး တပာ်ဖျါသးရှဲရှဲပျီပျီဘၣ် သနာ်က့လၢ embassy ဟီဒ်န့ၣ် အဝဲလၢ embassy New York န့ၣ်န့ၣ် တဲဝဲဒၣ်လၢ မ့ၢ်ဘၣ်ဃးလၢတၢ်ထံၣ်တၢ်ဒုးတၢ်ယၤလၢအဝဲကလဲၤပၣ်ဃုာ်ဃုာ်န့ၣ် တပာ်ဖျါဘၣ် သနာ်က့န့ၣ် တရူးန့ၣ်ဃ့ဝဲဒၣ်လၢခံကပၤလၢသၢကပၤလၢန့ၣ် ကမၤခုၣ်လီၤကဘၣ်လီၤဝဲဒၣ်တၢ်ဒုးတၢ်ယၤဒ်သိးဒီး ဝဲဒၣ်ထံကျဲတဘိကက့ၤအိးထီၣ်ဝဲဒၣ်ချ့ချ့န့ၣ်လီၤ. တဲဝဲဒၣ်ပတီၢ်တုၤဖဲန့ၣ်လီၤ ကတဲဝဲဒၣ်သိးလၢမ့ၢ်ကလဲၤဧါ တတဲဘၣ်တလဲၤတတဲဘၣ် ဘၣ်ဆၣ်န့ၣ် အိၣ်ဒၣ်လၢနၤနၤယၤယၤပက့ၤဆိကမိၣ်ဝဲမ့ၢ်တရူးကလဲၤကၢ် တရူးန့ၣ် အိၣ်အိၣ်ဒီးအဝဲ Donald Trump အမဲရကၤကိးထီၣ်ဒီး ကဲပကလဲၤသကိး ကဲမ့ၢ်လဲၤသကိးဒီး ကဲထီၣ်က့ၤလၢအမဲရကၤဖှဲးလံဒီး နီၢ်ကီၢ်ဒီးတရူးဟီဒီး အကဲဝဲဒၣ်လၢ Iran ဖှဲးဒီး တမ့ၢ်အကဲအမဲရကၤဖှဲး ဒီးအမဲရကၤကိးထီၣ်ခဲအံၤမ့ၢ်အဝဲ ဒ်သိးလၢပှၤမိၤထီၣ်ထွံၣ်ဖိထိးဖိကန့ၣ် မ့ၢ်ကပိာ်ထီၣ်ဝဲခံဂၤဒီး ပတသ့ၣ်ညါဘၣ် မ့မ့ၢ်လၢအဂုၤအဂၤတရၢဟီဒုဒီး France Japan န့ၣ် ပနၢ်ပၢၢ်ဒံးတမံၤလၢခီဖျိသးလၢသိၣ်မှံၤ တၢ်လၢသိၣ်မှံၤညီမ့ၢ်လဲၤဘၣ်လဲၤလီၤ လဲၤကိၣ်လိကိၣ်လိလီၤ မ့ၢ်လိၣ်န့ၣ် မ့ၢ်လိၣ်လၢမ့ၢ်ဘၣ်လဲၤဘၣ်လဲၤလီၤမ့ၢ်နီၤ ဒီးလၢတရူးတခါအံၤ ယဆိကမိၣ်လဲၤဆိကမိၣ်က့ၤ တရူးမ့ၢ်ဘၣ်လဲၤဒုး Russia န့ၣ်ဘၣ်လဲၤက့ၤသု မ့ၢ်ဧါ အဃိဒီးလၢလဲၤထဲတရူး Russia တလဲၤဒုး အဝဲန့ၣ်န့ၣ်ဒုးတရှဲအါဘၣ် ဒီးပှၤအါဂၤဒီးမျးကယၤအါဒိၣ်မးလၢဆိကမိၣ်ဝဲလၢတမ့ၢ်လၢကကဲထီၣ်သးညီညီဘၣ် ဒီးတဘျီတခီၣ်ဒုးမ့ၢ်အသးပ့ၤနီၣ်ဘၣ်သးဒီး သးကကွဲးဝဲကီၢ်လၢအဂၤတဘ့ၣ်ဟီဒီး မ့ၢ်ကဲထီၣ်ဘၣ်လၢကီၢ်တဘ့ၣ်ဟီ ဘၣ်ဆၣ်န့ၣ် ပတထံၣ်ဝဲဒၣ်လၢတၢ်ဟဲက့ၤ ပကတဲလဲၣ် refix ဝဲဒၣ် မ့မ့ၢ်လၢတၢ်ကမၣ်အဖီခိၣ်အီၤဒုဒီး တဲကမၣ်ဝဲဒီး ပတဲတမံၤ လၢယဆိကမိၣ်သးလၢတမ့ၢ်တဲကမၣ်ဘၣ်နီၤ အဝဲဆၢမုၢ်လၢ်စ့ၢ်ကီးဝဲဒၣ်လၢ အဃိန့ၣ်ဒီးမ့ၢ် ပတဲလဲၣ် အတၢ်တဖျၢၣ်န့ၣ် မၤတၢ်ဒ်စ့ၢ်ကီးယဲလၢကိးထီၣ်ဝဲဒၣ်လၢတရူးန့ၣ် ကဘၣ်လဲၤစ့ၢ်ကီးဝဲဒၣ် ဘၣ်မနုၤဃိလၢဘၣ်ကိးတရူးလဲၣ်နီၤ. ဖဲဖဲအံၤန့ၣ် ပှၤ expert ဒီးပဲာ်ထံနီၤဖးတၢ်သ့ၣ်တဖၣ်န့ၣ် တဲဝဲဒၣ်လၢ တရူးနာ်က့န့ၣ် ဒ်တၢ်ပတဲန့ၣ်မ့ၢ်နီၤ လီၤဆီဒၣ်ထံကျဲတဘိ မ့ၢ် logi နီၤ တၢ်လဲၢ်တၢ်ကၤတၢ်ဆါတၢ်ပှ့ၤလၢအဂၤ မ့ၢ်ဂ့ၤ သိမ့ၢ်ဂ့ၤ gas မ့ၢ်ဂ့ၤန့ၣ် ထံကျိဘိအံၤနာ်က့န့ၣ် အဝဲဒၣ်ထံကျဲတဘိန့ၣ် တရူးနာ်က့န့ၣ် စံးဘှါယၤကျဲစ့ၢ်ကီးလီၤ. အဃိန့ၣ် တရူးနာ်က့န့ၣ် ဘၣ်မၤတၢ်တမံၤမံၤန့ၣ်လီၤ. ဒီးဖဲဖဲအံၤန့ၣ် ယကသုးဃီၤဝဲဒၣ်လၢအံၤ ဒ်သိးပတဲန့ၣ် ခီဖျိသးလၢလဲၤအီၤန့ၣ် တမ့ၢ်ဒ်သိးလၢလဲၤလၢတၢ်ဒုးပတီၢ်ဘၣ်. လဲၤလၢတၢ်ဒုးပတီၢ်ဘၣ်န့ၣ် နလဲၤဖဲန့ၣ် နမ့ၢ်ဘျးဝဲဒၣ်ဒီး drone လီၤန့ၣ် နပိၢ်ယၤပိၢ်လီၤ. အဃိန့ၣ် တရူးဟီဒ်န့ၣ် ကလဲၤဝဲဒၣ်အပိၢ်စၢ်ကလဲၣ် ဘၣ်မနုၤဃိလဲၣ် တရူးနာ်က့န့ၣ် ကဘၣ်ဟူးဂဲၤဝဲဒၣ်လၢ အနီၢ်ကစၢ်ထံကီၢ်စံးဘှါအံၤတၢ်ဒီသဒၢလၢဘၣ်တံာ်တာ်ဝဲဒၣ်လၢထံကျဲက့မ့ၢ်ယါ ဒ်သိးပတဲန့ၣ် အဖီခိၣ်န့ၣ်ဒီး လၢကီၢ်ခိၣ် Donald Trump order လီၤဝဲဒၣ်ဒ်အဖီခိၣ်ဒီး ထံကီၢ်သ့ၣ်တဖၣ်အံၤမ့ၢ်လဲၤဒီး မ့ၢ်လဲၤပၣ်ဃုာ်ဝဲဒၣ်တရူးန့ၣ်ဘျီဒီး တၢ်ကမၤအသးကလဲၣ်နီၤ သမူသကိးနီၤ. ဘၣ်မနုၤဃိလဲၣ် တရူးဟီဒ်န့ၣ် ယဆိကမိၣ်သးလၢ တမ့ၢ်တၢ်လၢအညီလၢအဂီၢ်ဘၣ်. နမ့ၢ်လဲၤန့ၣ် ဒ်သိးက့ၤလၢ နဖှဲးစံန့ၣ် ကဲက့ၤဒၣ်လၢတဖှဲးဘျီဒ်န့ၣ် တမ့ၢ်ဝဲဒၣ်နဖှဲးစံလၢ Iran လၢၤဘၣ်. ဒီးအဝဲ Iran န့ၣ် ကပာ်ကဲက့ၤနၤဒ်သိးဒုၣ်ဒါစ့ၢ်ကီးလီၤ. မ့ၢ်နလဲၤဝဲဒၣ်လၢ အဝဲ အမဲရကၤအတၢ်ထံၣ် အမဲရကၤအ view မ့ၢ်နီၤ အမဲရကၤအတၢ်မၢလီၤတၢ်နဲၣ်လီၤအဃိန့ၣ် ဒ်သိးလၢ နၤန့ၣ် နအိၣ်က့ၤတဖှဲးဃီဒီးအမဲရကၤဒီးနထီဒါယၤန့ၣ်လီၤ. အဝဲန့ၣ်ဟီဒ်ပနာ်ဝဲဒၣ်သပှၢ်တၢၢ်လၢ တမ့ၢ်လၢ Iran န့ၣ် ကတူၢ်လိာ်ဝဲဒၣ်ဘၣ်. ဒီးဖဲအံၤယသးကတဲမနုၤလဲၣ်ခီဒံး ကဲ ပကဖးတၢ်လၢတဘ့ၣ်ဒီး ပကဖးလၢတဘ့ၣ်လၢ Donald Trump post လီၤဝဲဒၣ်န့ၣ်နီၤ ဒ်သိးပတဲန့ၣ် အမဲရကၤဒုး beat completely decimate Iran, both military, economic, every other way, but the country would be the that receive oil through the Hormuz Strait must be taken off the Pacific will help a lot. အခီပညီန့ၣ် ဖဲဖဲအီၤဒ်န့ၣ်နီၤ and also with the quickly smoothly ကဲ ဒ်သိးလၢထံကျဲတၢ်ဘၣ်တံာ်တာ်ခဲခဲအံၤ ပထံၣ်သ့ၣ်ညါအသိးန့ၣ် ကဲ Donald Trump တဲဝဲဒၣ်လဲၣ် ဝဲန့ၣ် ပမၤဝံၤလံ ပမူဒါတခီပၤန့ၣ် ပ ခီပညီလဲၣ် completely န့ၣ် ပမၤဟးဂီၤဝဲဒၣ် တၢ်စုတၢ်ဝဲၤလီၢ်လၢအဃၢ တၢ် ခီပညီတၢ်လီၢ်လၢအရ့ဒိၣ်လၢအဘၣ်လီၤဘၣ်ယိၣ်စုကဝဲၤလၢကခးလီၤသုးခိၣ်န့ၣ်မတၤန့ၣ် ပမၤဟးဂီၤဝံၤကၠီလံမ့ၢ်နီၤ. ဒီးခဲကနံၣ်န့ၣ် ဘၣ်ဃးလၢ economically လၢစံးဘှါယ့ တၢ်ဘၣ်တံာ်တာ်ဒီးတၢ်ဘၣ်ဟး ခီပညီတၢ် ယတၢ်တံာ်တာ်ဒီးဟးဂူာ်ဟးဂီၤဝဲဒၣ်ခဲကနံၣ်အဖၢမုၢ်န့ၣ်နီၤ. အဃိန့ၣ် ခီပညီထံကီၢ်လၢအဂုၤအဂၤနာ်က့န့ၣ် ဘၣ်ပာ်သူၣ်ပာ်သးဝဲဒၣ်ဒီး ဘၣ်မၤသကိးဝဲဒၣ်ဒ်သိးလၢ ကက့ၤအိးထီၣ်သကိးဝဲဒၣ် Hormuz Strait ခါအံၤ ကလဲၤက့ၤသးလၢအဂ့ၢ်အကျိၤကဘၣ်လီၢ်ဘၣ်စးအဂီၢ် တဘၣ်မနုၤဃိလဲၣ် နသုနာ်က့န့ၣ် စံးဘှါယ့ဘၣ်ဒိလီၤနီၤ. ခီန့ၣ် ထံကီၢ်လၢအဘၣ်သ့ၣ်ညါလီၤ မ့ၢ်သ့ၣ်ညါလီၤအသးလၢစံးဘှါယ့ဘၣ်ဒိသ့ၣ်တဖၣ်န့ၣ် အဝဲဒၣ်ကြၢးပာ်သူၣ်ပာ်သးဝဲဒၣ်လၢကြၢးဟဲမၤသကိးဝဲဒၣ်ဒ်သိးလၢ တၢ်လဲၤတၢ်က့ၤ တၢ်တီထီၣ်တီလီၤသိ စံးဘှါယ့ကျဲလၢ Hormuz န့ၣ် ကဂ့ၤထီၣ်က့ၤဝဲဒၣ်ဘၣ်လီၢ်ဘၣ်စးအဂီၢ်န့ၣ် မ့ၢ်ဝဲဒၣ်အဝဲသ့ၣ်မူဒါစ့ၢ်ကီးန့ၣ်လီၤနီၤ. ခီပညီ တကပၤန့ၣ် ယမၤဝံၤလံဒီး သုမ့ၢ်ဝဲဒၣ်ယမၤတဂၤ နသုတရၢန့ၣ် စံးဘှါယ့ဘၣ်ဒိက့ၤဒီး သုစံးဘှါယ့သုတဘၣ်ဒိတဂ့ၤဒီး သုဘၣ်ဟူးထီၣ်က့ၤသု အဃိန့ၣ်ဒီး သုဘၣ်ဟူးထီၣ်ဘၣ်မၤသကိးက့ၤသု ဒ်သိးလၢအဝဲထံကျဲတဘိကဟဲက့ၤ အိးထီၣ်က့ၤသးလၢအချ့ချ့ ဒီးကအိးထီၣ်က့ၤသးဘၣ်လီၢ်ဘၣ်စးဒ်သိးလၢအလီၢ်လီၢ်လၢညါအသိးန့ၣ်မ့ၢ်နီၤ. အဝဲအံၤလၢ Trump နာ်က့န့ၣ် ဆီၣ်သခူဝဲဒၣ် ထံကီၢ်လၢအဂုၤအဂၤသ့ၣ်တဖၣ်န့ၣ် ကြၢးပာ်သူၣ်ပာ်သးဒီး နမၢထဲပမၤတဂၤ နမၢထဲပဟူးဂဲၤတဂၤ ဒီးအဝဲကဲထီၣ်သးတချ့ဘၣ် ဒီးဘၣ်သ့ၣ်တဘၣ်လီၢ်ဘၣ်စးဘၣ် ဒီးအဝဲ bring ဝဲဒၣ်ပှၤအဂုၤအဂၤသ့ၣ်တဖၣ်န့ၣ် ကဟဲဝဲနုာ်ဃီၤဝဲဒၣ်ဆူန့ၣ်ဒီး အဝဲန့ၣ်ဒုး မ့ၢ်တိၢ်ကီၢ်လီၤသးဒ်သိးပတဲန့ၣ်မ့ၢ်နီၤ အဝဲ ဘၣ်မနုၤလဲၣ် တၢ်လၢနလဲၤဆှံလီၤနသး နလဲၤ evolve ဃုာ်လံဘျီဒ်န့ၣ် နမ့ၢ်တလဲၤနာ်က့လၢနထံရူၢ်ကီၢ်သဲးတၢ်ဘၣ်ဂ့ၢ်ဂူာ်လိၤလိၤဘၣ်နာ်က့ နမ့ၢ်တလဲၤဝဲဒၣ်ဆူတၢ်ဒုးတၢ်ယၤ လိၤလိၤဒီး အဝဲသ့ၣ်ဘၣ်ဆၣ်သနာ်က့န့ၣ် တၢ်လၢ Iran န့ၣ် တုၤလၢနမ့ၢ် evolve လံဘျီန့ၣ် အဝဲပာ်ကဲထီၣ်နၤလၢဒုၣ်ဒါလီၤမ့ၢ်နီၤ. ဒီးခဲကနံၣ်လၢပဘၣ်နၢ်ပၢၢ်မုၢ်ကအုဒ်သိးပတဲန့ၣ် တရူးန့ၣ် ဘၣ်မနုၤဃိလၢ အမဲရကၤ ကီၢ်ခိၣ် Donald Trump ယီၤထီၣ်ဝဲဒၣ်အမံၤလၢပှၤကျါလၢအကဘၣ်ဆှၢဃီၤဝဲဒၣ် အသုးကဘီထံဒီးအသုးသ့ၣ်တဖၣ်ကဘၣ်လဲၤက့လဲၣ် ဒီးဘၣ်လဲၤလဲၣ်မ့ၢ်ဧါ. ဘၣ်မနုၤဃိလဲၣ် တရူးနာ်က့န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢ အစံးဘှါယ့ဘၣ်ဒိစ့ၢ်ကီးလီၤ လၢတၢ်ဒုးတၢ်ယၤလၢ Iran ဒီး အံၣ်စရ့လးဒီးအံၤ အဝဲဒၣ်အမဲရကၤခဲအံၤ အဃိန့ၣ် ကဲ ပြဿနာ စးထီၣ်သးလၢမတၤလဲၣ် တုၤလၢ ပြဿနာ ကဲထီၣ်သးလံန့ၣ် မတၤတဂၤဘၣ်ပၣ်ဃုာ်ဂီၢ်ဃုာ်လဲၣ် အဝဲအံၤလၢပကစၢ်က့ၤဆိကမိၣ်ပဲာ်ထံနီၤဖးက့ၤအီၤ ဒီးလၢအံၤတၢ်ကဲထီၣ်သးဒ်အံၤဘျီဒ်န့ၣ် မၤဝဲတဂၤတသ့တဘၣ်လၢၤဘၣ်လီၤန့ၣ် ဘၣ်ဟးကိးထီၣ်က့ၤဝဲဒၣ်ပှၤခိၣ်ပှၤကညီလၢအဂုၤအဂၤ ဘၣ်ဟဲမၤစၢၤဟဲဆီၣ်သနံးစၢၤဒ်သိးလၢကျဲ ကအိးဟူထီၣ်မ့ၢ်မလဲၣ် မ့ၢ်မၤက့ၤယၤစံးတပံၤဘၣ် အသ့ၣ်ညါဝဲနီၤ အဝဲနာ်က့န့ၣ် credit ဘၣ်ဒိက့ၤ ဒီးမ့ၢ်ထဲတၢ်အိၣ်ဖှိၣ်နာ်က့န့ၣ် ဘူးထီၣ်ဘူးထီၣ်ဝဲဒၣ်လံအဃိသတးန့ၣ်နီၤ ဘၣ်ယိၣ်ဝဲဒၣ်လၢအတၢ်န့ၣ် အစံးတပံၤစ့ၢ်ကီးဘၣ်နီၤ နပျဲဝဲဒၣ်တၢ်ဒ်ကဲထီၣ်သးယံာ်ယံာ်ထၢထၢတသ့ဘၣ် အဖီခိၣ်နီၤ အဝဲဟဲကၠီးဝဲဒၣ်ပှၤဂၤဒ်သိးလၢကဝီၢ်နဃုာ်ဝဲဒၣ် ဒ်သိးလၢကဆီၣ်သနံးဒီးကမၤတၢ်တခါခါ ဒ်သိးလၢ Hormuz Strait ကအိးထီၣ်က့ၤဝဲဒၣ်လၢအဆိအချ့ ဘျ့ဘျ့ဆှီဆှီအဂီၢ်မ့ၢ်ဧါ. အဃိန့ၣ် တရူးနာ်က့န့ၣ် ကဘၣ်ပၣ်ဃုာ်စ့ၢ်ကီးဝဲဒၣ်န့ၣ် အဝဲ မုၢ်လၢ်ဝဲဒၣ်ကဲန့ၣ် အဃိန့ၣ် တရူးပာ်တဖၣ်န့ၣ် ဘၣ်အိၣ်ခိးထံၣ်ဒီးဒ်သိးပတဲန့ၣ်မ့ၢ်နီၤ ဒီးဖဲဖဲအံၤန့ၣ် အဝဲ ပကတဲလဲၣ် ဖဲလၢအဝဲ ပမ့ၢ်ကွၢ်ထံထံန့ၣ် မူတကိးသ့ၣ် ပမ့ၢ်ကွၢ်ဝဲဒၣ်တၢ်ကစီၣ် လၢပှၤလၢအ stick ဒီးကဲဘူးဝဲဒၣ်ဒီးတၢ်ကစီၣ်သ့ၣ်တဖၣ်အံၤလိၤလိၤန့ၣ် ကဲတၢ်ဒုးစးထီၣ်သးတဆီတဆီန့ၣ် Donald Trump န့ၣ် တမ့ၢ်လၢအကတိၤတၢ်ဒီးအသိၣ်မှံၤနီတဂၤဘၣ်. အတဃ့တၢ်ဟ့ၣ်ကူၣ်ဟ့ၣ်ဖးနီတမံၤ တကတဲာ်ကတီၤသးနီတမံၤဘၣ်. အံၣ်စရ့လးတဲအီၤ ယလီၤ ယၤလီၤ ready လံ ကဲယၤဘိဘၣ်လဲၣ် ဘီဒုတုၤလၢခဲခဲလီၤ မၤဝဲတဂၤတသ့လၢၤဘၣ်. အအံၣ်စရ့လးဂၤမ့ၢ် အတကိးလီၤဝဲဟဲဆှၢလီၤနဝါၡံၣ်မနုၤမတၤ တဟဲလီၤက့ဘၣ်. အံၣ်စရ့လးတဟဲဘၣ်ဒီး ခဲခဲအံၤန့ၣ်န့ၣ် ဒ်သိးအံၣ်စရ့လးတၢ်ကစီၣ်န့ၣ် ပနၢ်ဟူလၢအအံၣ်စရ့လးအကီၢ်ခိၣ်ဂၤန့ၣ် မ့ၢ်အကဲထီၣ်က့ၤ AI ဟီ မ့ၢ်အသံအတၢ်န့ၣ်တလီၤတံၢ်လီၤဆဲးဘၣ်. အိၣ်ဒၣ်လၢပဘၣ်ကွၢ်လီၤတံၢ်လီၤဆဲးတၢ်တခါန့ၣ်မ့ၢ်နီၤ. ဒီးဒ်လဲၣ်ဒ်လဲၣ်အီၤဒ်န့ၣ် ခဲခဲန့ၣ် ပတပနၢ်ဟူဝဲဒၣ်အံၣ်စရ့လးန့ၣ် တၢ်ကိးထီၣ်အမံၤကျဲအါအါလၢအကဟဲဃုာ်ဂီၢ်ဃုာ်ဝဲဒၣ်လၢ Hormuz Strait ကိးထီၣ်ဘၣ်မ့ၢ်နီၤ. ဒီးခဲခဲန့ၣ် အံၣ်စရ့လးန့ၣ် မၤပၠးဒီးတၢ်ဒုးလၢ Hezbollah ဖဲဒ်သိးပတဲမ့ၢ်နီၤ ဒီး Iran နာ်က့ခးအခိၣ် ဒီးအ defense နာ်က့န့ၣ် မၤတၢ်တချုးကိးထံကိးမီဘၣ်. ဒီးပထံၣ်ဝဲဒၣ်လၢ တၢ်ကစီၣ်ဖးဒိၣ်ဆဲန့ၣ် ပျဲလီၤဝဲဒၣ်န့ၣ် ထံၣ် Iran အမျိာ်ဒီးအ drone သ့ၣ်တဖၣ်ဟဲယူၤန့ၣ်နီၤ နကွၢ်ဒီးလီၤပျံၤက့ဒီး အဝဲခးလီၤသးလၢတၢ်ဖးဖီဒီး defense န့ၣ်မ့ၢ်နီၤ ပိၢ်တနီၤပိၢ်ဘၣ် အတၢ်န့ၣ်အဖျၢၣ်အဖျၢၣ်လီၤဘၣ်ဖျၢၣ်ဒီး ခးဝဲတချုးခံဘၣ် အတၢ်လီၤတဲာ်ဝဲဒၣ်လၢ Tel Aviv မ့ၢ်ဂ့ၤ ဒီးလၢအဝဲဒၣ် Jerusalem မ့ၢ်ဂ့ၤ Jerusalem မ့ၢ်တၢ်လီၢ်လၢအ sensitive ဒိၣ်မး တမူတကိးသ့ၣ်နီၤ Jerusalem ဟီဒ်န့ၣ် အအိၣ်ဒၣ်ဒီးတၢ်သူၣ်ထီၣ်လီၢ်လံၤ အိၣ်ဝဲဒၣ်ဒီး တရိးလီၢ်လံၤ တၢ်မနုၤတၢ်လီၢ်လၢအရ့ဒိၣ်သ့ၣ်အိၣ်အါမးအဃိန့ၣ် Iran မ့ၢ်ခးတဒ်တဒ်လီၤဒ်န့ၣ် ဘၣ်ယိၣ်လၢက destroy ဝဲဒၣ်တၢ်သ့ၣ်တဖၣ်န့ၣ်စ့ၢ်ကီးမ့ၢ်နီၤ သနာ်က့ဒီး ဒ်သိးကဲတၢ်အိၣ်သးဖိမုၣ်န့ၣ် လီၤဂာ်လၢတကယၤဒံးဘၣ် ဒီးခးဝဲဒၣ်ဒ်လီၤ အဝဲလၢ Hormuz Strait လၢပတဲဝဲဒၣ်နီၤ ခဲခဲန့ၣ် တၢ်ဆီၣ်သနံးဟဲလံ ဒီး Putin န့ၣ် ကိးထီၣ်ဝဲဒၣ်အသိၣ်မှံၤလံ ဒီးကိးအသိၣ်မှံၤဒီးကိးဃုာ်ဝဲဒၣ်ဒီးတရူးလံ ဒီးအဝဲသးပ့ၤနီၣ်အသးလၢ Putin တဂၤန့ၣ်လီၤ တကိးဃုာ်ဝဲဒၣ်ဒီး Putin ဘၣ်လဲၣ် ပှၤတနီၤဟဲသံကွၢ်အံၤ တၢ်ယသ့ၣ်ညါဘၣ် နဘၣ်လဲၤတဲအီၤမ့ၢ်နီၤ ပတဲလၢဖုဧၢ နသးပ့ၤနီၣ်န friend အိၣ်တဂၤလၢန့ၣ် အိၣ်တီၢ်တပ့ၢ်ဘၣ်နီၤ အန့ၣ်တခါ ဒီးပကဘၣ်ကွၢ်ထွဲဝဲဒၣ်အခံန့ၣ်လီၤ. ဒ်ပတဲန့ၣ် စးထီၣ်ခီၣ်ထံးအီၤဒုး တသံကွၢ်တသံဒိးတကးပှၤညီနီတဂၤဂၤဘၣ်. ဒိးအကမၤကဲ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 ဒီး တဆိကမိၣ်ဝဲဒၣ်လၢ Hormuz Strait ထံဒ့စ့ ထံကျဲတဘိနာ်က့န့ၣ် ကကဲထီၣ်သးပတီၢ်ဒံးအီၤနီၢ်ကီၢ်န့ၣ် Iran န့ၣ် တဲဝဲဒၣ်လၢအခီၣ်ထံးလၢ Iran န့ၣ် အိၣ်ဝဲဒၣ်ဒီးအဖဲဖဲတဘ့ၣ် လၢအဝဲမၤကီမၤခဲမၤတံာ်တာ်ထံကျဲလီၤ ခဲကဲန့ၣ် ဘၣ်ဒိဒ်သိးပတဲန့ၣ်မ့ၢ်နီၤ. အဃိန့ၣ် နပျဲဘၣ်ဒိတသ့ဘၣ် နကဘၣ်မၤခဲန့ၣ် မၤဒီးဝဲတဂၤတသ့ဘၣ်န့ၣ် ကိးထီၣ်ဒီးဝဲဒၣ်ဒီးအသိၣ်မှံၤသ့ၣ်တဖၣ်န့ၣ် ကဘၣ်ဟဲဝဲနုာ်ဃုာ်ဒီးဝဲဒၣ်ခဲ တဲသကိးတၢ်ဖိမုၣ်လီၤ တမူကီၢ်သ့ၣ် ခဲခဲန့ၣ် ဘၣ်လၢအဝဲ သိၣ်မှံၤသ့ၣ်တဖၣ်န့ၣ်နီၤ မ့ၢ်ဘၣ်လဲၤ ဘၣ်လဲၤပိစါကဲလဲၣ် ဘၣ်လဲၤမနုၤ ပမ့ၢ်နကလဲၤတၢ်လီၢ်ဖဲဖဲန့ၣ်န့ၣ် လၢနကဝီၢ်န့ၣ် Hormuz Strait န့ၣ် အဝဲ sensitive ဒ်သိးပတဲန့ၣ်မ့ၢ်နီၤ Iran ဆဲးလီၤဃာ်လဲၤမၤ Iran သူဝဲဒၣ် drone စံ drone မၤဝဲဒၣ်တၢ်စုတၢ်ဝဲၤ တၢ်ဒုးပၠီၤကၢ်လၢပီၣ်လဲၣ်ထံသ့ၣ်တဖၣ်န့ၣ် အိၣ်ကတီၤဃာ်အသးအဃိသတးန့ၣ်မ့ၢ်နီၤ အဃိန့ၣ် ကလဲၤအဂီၢ်န့ၣ်ခဲန့ၣ် အဝဲသ့ၣ်တဲသကိးဝဲဒၣ်မုၢ်မုၢ်နီၢ်နီၢ် ကဘၣ်မၤပိစါကဲလဲၣ် ဒီးမ့ၢ်ကလဲၤလီၤဒီးပှဲၤဖုပှဲၤပှဲၤခါလဲၣ်ဒီး ပတသ့ၣ်ညါမး ဘၣ်ဆၣ်န့ၣ် ပှၤလၢအလဲၤသ့ၣ်တဖၣ်န့ၣ်န့ၣ် ကလဲၤမ့ၢ်ဂ့ၤ လဲၤတ့ၢ်လံမ့ၢ်ဂ့ၤ ဒ်သိးလၢ France န့ၣ် တဘျုးသီလံ အဝဲသ့ၣ်လဲၤလီၤဆှၢလီၤဝဲဒၣ်အသုး နာ်က့န့ၣ် တမ့ၢ်လဲၤလီၤဘူးဘူးဝဲဒၣ်လၢ Hormuz Strait ဘၣ် လဲၤဝဲဒၣ်ဒ်သိးလၢကဒီသဒၢဝဲဒၣ်မျိာ်ဟဲယူၤသ့ၣ်တဖၣ်လၢ မ့ၢ်လိၤဃီၤဝဲဒၣ်လၢအဝဲသ့ၣ်အိၣ်တၢ်လီၢ်တၢ်ကျဲမ့ၢ်နီၤ အဝဲလဲၤဝဲဒၣ်ဒ်န့ၣ် အန့ၣ်တခါလၢပတဲဘၣ်နီၤသးမ့ၢ်နီၤ အဃိန့ၣ် ခဲခဲဒီးအိၣ်ဝဲဒၣ်လၢတၢ်တဲသကိးအဖၢမုၢ်လၢတၢ်ကဖီၣ်လိာ်စုကမၤသကိးဝဲဒၣ်လၢ ထံကျဲလၢ Hormuz န့ၣ် ကက့ၤအိးထီၣ်က့ၤသးဘၣ်လီၢ်ဘၣ်စးလၢဆိအချံအဂီၢ်န့ၣ် မၤဝဲတဂၤတသ့လၢၤဘၣ်နီၤ ကိးထီၣ်ဝဲဒၣ်ပှၤဂုၤပှၤဂၤလၢကဘၣ်မၤစ့ၢ်ကီးန့ၣ်လီၤ. ဒီးပမ့ၢ်က့ၤကွၢ်ဒီး ပြဿနာ စးထီၣ်သးခီၣ်ထံးန့ၣ် အမၤဝဲဒၣ်ဝဲတဂၤလီၤ ဒ်သိးတဲန့ၣ် တကးသိၣ်မူတကးမှံၤဘၣ် ဘၣ်မၤကလဲၤတုၤလၢခဲခဲဘျီဒ်န့ၣ် အဝဲမၤဝဲဒၣ်သ့ယဲနီၤ အဝဲ plan တၢ်ဒုးပၠးအံၤလီၤ ကတၢၢ်တၢၢ်လီၤဒ်န့ၣ်နီၤ လိၣ်ဘၣ်စ့ၢ်ကီးဝဲဒၣ်ပှၤတၢ်မၤစၢၤန့ၣ်လီၤ. ဒီးဖဲဖဲအံၤန့ၣ် ကဲ ယကတဲဝဲဒၣ်ဘၣ်ဃးလၢ Iran warn could help Russia Zelensky warn တၢ်တခါအံၤန့ၣ် လၢတၢ်အိၣ်သးဒ်အံၤအဖီခိၣ်န့ၣ် သမူသကိးသ့ၣ် ပကထံၣ်ဘၣ်ဝဲဒၣ်လၢခဲကဲန့ၣ် အအါထီၣ်ဝဲဒၣ်တဂၤဒီး အအါထီၣ်ဒီးဝဲဒၣ်တဂၤလၢ Ukraine မ့ၢ်နီၤ, အအါထီၣ်ဒီးဝဲဒၣ်လၢ Ukraine တဂၤန့ၣ် ကဲထီၣ်ဒီးဝဲဒၣ် Iran အဒုၣ်အဒါဒီး ခဲကဲန့ၣ် Iran target အီၤ, Iran target အီၤစ့ၢ်ကီး, နာ်က့ ယကတဲဝဲဒၣ်လၢတၢ်ကစီၣ်ခံကကအုတဘိမ့ၢ်နီၤ, သုမ့တမံတဘၣ်ဒီး အဝဲတစိၢ်ဖိပကထံၣ်လိာ်သးဒီး ပကတဲနီၤသး, အိၣ်လၢခဲယမ့ၢ်တဲဒီး အဝဲတကတၢၢ်ဒီး ပကထီတလၢဒီးဟီၣ်ခိၣ်ဒီး ယကခွဲးက့ၤဝဲဒၣ်ခံဘိ, မ့ၢ်လၢတၢ်ဂ့ၢ်အိၣ်လီၤတဲာ်ဒံးဝဲဒၣ်လၢဘၣ်ဃးလၢ Ukraine Iran ဒီးအဝဲဒၣ်လၢအံၣ်စရ့လး ဒီးလၢဖုခီၣ်တစဲးဖိလၢပကဘၣ်တဲနီၤသးဘၣ်ဃးတၢ်ဂ့ၢ်တခါန့ၣ်စ့ၢ်ကီးမ့ၢ်နီၤ, မ့ၢ်လၢတၢ်ကစီၣ်တဘိဒီး ပကတဲဘၣ်စၢၤဒၣ်ပူၤပူၤအံၤလၢဘၣ်ဃးလၢခဲကဲန့ၣ် ဖုထြၢၣ်ကိးထီၣ်ဝဲဒၣ်သိၣ်မှံၤလၢကဘၣ်ပၣ်ဃုာ်ဂီၢ်ဃုာ်ဝဲဒၣ်လၢ တၢ်က့ၤအိးထီၣ်ဝဲဒၣ်ထံကျဲလၢ Hormuz သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ကဘၣ်လဲၤလီၤန့ၣ်မ့ၢ်လံ ဒ်သိးပတဲန့ၣ်နီၤ, Iran န့ၣ် တၢ်စုတၢ်ဝဲၤအိၣ်ဒံးဝဲဒၣ်ဒ်သိးလၢ bomb မ့ၢ်ဂ့ၤ mine မ့ၢ်ဂ့ၤ drone သ့ၣ်တဖၣ်မ့ၢ်ဂ့ၤ လၢမၤဟးဂီၤဝဲဒၣ်သ့န့ၣ် မ့ၢ်လဲၤန့ၣ် ကဘၣ်လဲၤဝဲဒၣ်ပိစါကလဲၣ် ဘၣ်မၤပိစါကလဲၣ်န့ၣ် တဲသကိးဝဲဒၣ်ဖဲမုၢ်ခံဒီး ဘၣ်သ့ၣ်သ့ၣ်တယံာ်ဘၣ်န့ၣ် ပကထံၣ်ဘၣ်ဝဲဒၣ်လၢအဝဲသ့ၣ်ကလဲၤလီၤလီၤမ့ၢ်နီၤ ထံကီၢ်လၢဖီၣ်လိာ်စုဒီးအမဲရကၤသ့ၣ်တဖၣ်န့ၣ်ဒီးကလဲၤလီၤဝဲဒၣ်လၢ ဖုထြၢ request ထီၣ်ဝဲဒၣ်အသိးန့ၣ်လီၤ. တၢ်ဘျုးလီၤကိးဂၤဒဲး.